ကျဲန့ၣ်လီၤနီၤ. ပှၤဟိမိၢ်ဘီယၤ. အဝဲပာ်ဖှိၣ်ဃဲ အခီၣ်ထံးပာ်ဖှိၣ်ဃဲဂၤန့ၣ် ဆံးတအိၣ် ကၠီၤတအိၣ်ဘၣ် အိၣ်တဂၤလီၤ မိၢ်ထံပၢ်စုကဒီး အနံၣ် အဆ့အထဲလၢအလိၤအိၣ်ဘၣ် ကူတၢ်ကံၢ်ဘူၣ်ကံၢ်ယၤ တဲဝဲယလဲၤ ကူဘူၣ်စိးယၤဒ် လဲၤဖးဝဲဘဲကျိးလီၤ တဲဝဲ လဲၤဖးဝဲဘဲကျိးလီၤ မ့ၢ်ဂ့ၤမ့ၢ်ဝါ တၢ်မၢပမၤလိမၤလဲၤန့ၣ်သီ သးကူဘၣ်စိးဘၣ်က့ၤဧါတဲ ဖးဘဲကျိးလီၤ ထီၣ်ဝဲပၢ်တၢ်အူဂ့ၤဒီး အန့ၣ်ဘျီဖုလီၤ မိၢ်ဂ့ၤတကိး ဘဲန့ၣ်ဂ့ၤကတၢၢ် တၢ်အီၣ်တၢ်အီ တၢ်ဆူၣ်တၢ်ဘျၢန့ၣ် အိၣ်ဒီး လဲၤလၢအဃုာ်ဘၣ် လဲၤကွၢ်လၢၤဘၣ် ကျီနီၣ်ဝံၤ တၢ်ဟိမိၢ်ဘီဒုဒီး တၢ်ဟဲအီၣ်အဘဲဆ့ၣ်န့ၣ် လၢကျါတၢ်အံၤလၢ အဝဲလဲၤကွၢ်တၢ်အီၣ် တၢ်ဟဲ အကျိၤလီၤစ့ဃီဝဲ လဲၤဘျးလီၤပျံၤ ဘျးလီၤပျံၤ လဲၤကွၢ်တၢ်ဂဲၤ ကဲဘူးဘီဟုလၢ်နၤ တတီၢ်သံအီၣ်နၤထံးတဲ တမ့ၢ်တၢ်ယကူဘူၣ်စိးညၣ် ယမၤဘဲဂ့ၤဒီး ယမၢကွၢ်ပမၤလိမၤလဲၤန့ၣ်ယၤတဲ ပမၤတနီၤ ဟ့ၣ်က့ၤဒၣ်ယၤတနီၤတဲ နဟဲအီၣ်လၢယဘဲကၠိ ယတီၢ်သံအီၣ်နၤ ယအီၣ်န့ၣ်ခးဝံၤဒီးခီ ခီတၢ်တဲထီၣ်တၢ်ဝံၤသးကၠိတဲ ခီအီၣ်ယၤဂ့ၤတဲ ကူဘူၣ်စိးညၣ်န့ၣ် ယသ့ၣ်ညါတဲဒၣ် တၢ်ဟိတၢ်ဟိတဲတၢ်တဲ တီၢ်သံအီၣ်အီၣ်အ့ၣ်ခးဝံၤဒီးခီ ခီ ဝံသးစူၤတဲတီၢ်သံယၤဂ့ၤ အဝဲခီဆိကမိၣ်ဒီးတၢ်လၢ တၢ်ဖိတၢ်လံၤဒီးတဲတၢ်သ့ဒီး တဂ့ၤတီၢ်သံက့ၤမးတၢ်အံၤ ဃဲလီၤဝဲအတၢ်ကဲပီၢ်အခံ က့ၤက့ၤဝဲတုၤလၢအဟံၣ်ဘျီဒီး ပှၤဘၣ်ဃုဝဲအဆ့ဘ့ၣ်န့ၣ် မ့ၢ်လၢတၢ်ဟိဧါ တၢ်စိးတၢ်ဟိဘ့ၣ် မုၢ်နီၤဝဲဂၤန့ၣ် ဒိးတၢ်ဂ့ၤမး အဝဲ ကးဝဲ အိၣ်န့ၣ်အီၤလၢယဘဲကၠိ နမိၢ်ပၢ်အိၣ်ဧါ သးမိၢ်သးပၢ်အိၣ်တဲ ယကွၢ် ယသးညီဘၣ်နၤက့ၤ တဲနကူဘူၣ်စိးညၣ် မိၢ်တအိၣ်ပၢ်တအိၣ်လၢအမၤန့ၢ်ဃၢၤဃိဘၣ် ယသးညီဘၣ်နၤတဲ အဝဲ တဲနမိၢ်ပၢ်ယုၢ်န့ၢ်နမံၤကၢ်လီၤ မံၤတၢ်ဟိမိၢ်ဘီနၤ တဲ အအံၤယကယုၢ်န့ၢ်က့ၤမံၤယကိးနၤလၢနီၢ်ခါရံၣ်နီၤ တဲ အဝဲ တဲဖိၣ်ဃဲဂၤဒီးကိး ကိးန့ၢ်ဝဲအမံၤနီၢ်ခါရံၣ်န့ၣ် အဝဲမၤန့ၢ်ဝဲ ဖိၣ်ဃဲဂၤဃၢၤဃီန့ၣ် ဘုးဆ့အဘ့ၣ်အဘ့ၣ်ဒီး မၤကဒီးတဘ့ၣ်န့ၣ် ကိးဆ့ဖိဂီၤဂဲၤတၢ်ဖးညါနၤ တၢ်ကံၢ်ကွဲးထီကွဲးလီၤ တၢ်အိၣ်ဒီးမုၢ်ဂီၤလါဂီၤန့ၣ် အိၣ်ဒီးလၢ အထီၣ်ဖိတဂၤ ထီၣ်ဖိတဂၤဒီးဖိဂၤတၢ်ပိာ်ခွါ အဝဲ အတခွါအိၣ်ဒီးဂၤက့ၤ တဲမ့ၢ်ဘၣ်လၢတၢ်အီၣ်မူး မ့ၢ်ဝဲတၢ်လဲၤအီၣ်မူး ခီဒီးဆိကမိၣ်ဒီး ယတခွါအိၣ်တဂၤဒီး မ့ၢ်ယလဲၤအကျံအပှဲၤယီၤက့ၤတဲ မ့ၢ်ယဘၣ်လဲၤညီတၢ်အံၤ အမါခီတဲ နမ့ၢ်လဲၤ နသးလဲၤစိးကူဃၢၤဃီဖျိး ဒီးပလဲၤစိးဆ့ဖိဂီၤဘ့ၣ် ဆ့ဖိဂီၤဘ့ၣ်န့ၣ် နမ့ၢ်စိးန့ၣ် ပမ့ၢ်ကးနၤတဲလၢယၤဂ့ၤအီၤ တဲတဲလၢဖံန့ၣ်တဲ တဲအၢတဲ အဝဲန့ၣ်ဘျီ လဲၤ လဲၤန့ၣ် ပထံၣ်ထီၣ်စိးဆ့ဘ့ၣ်န့ၣ် ပကးကိးဂၤ နတၢ်ဘုးန့ၢ်ဆ့ဘ့ၣ်လဲၣ်တဲ အဝဲခီဒီး မ့ၢ်သးဝဲအဝၤတဲအီၤဒီး ပျဲလီၤကး အပျဲသးဘံလါဘ့ၣ် မ့ၢ်အတၢ်လဲၤကွၢ်ဟုၣ် သးဘံလါဘ့ၣ်လဲၤ ယတိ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 ကၠီလီၤလၢဂီၤပာ်ဒူၣ်လၢမီၢ်လီၤ ခီပကးကးတဲလၢသးဖံ အတမ့ၢ်ဖံဘၣ် ပာ်ဒူၣ်လၢခိၣ်ယၤစုလီၢ်န့ၣ် ထံၣ်နီတဂၤဘၣ်တဲဝဲ ကးကးကးတဲဝဲဘၣ် ပာ်ဒုးဟးအံၤအမဲာ်လၢသံးန့ၣ် အဝဲမဲာ်ဟံးဘျီ နီၢ်ဆူၣ်နီၢ်သးလၢၤဘၣ်တဲဝဲ တဲလၢ သးမါဘုးန့ၢ်သီတဲ အဝဲန့ၣ်ဘျီ သးဘံလါဘ့ၣ်က့ၤယိၤဝံၤ တဲ နီၢ်ခါရံၣ်ဧၢ တဲဝဲ ကစၢ်န့ၣ်အတဲနၤ တဲ တဲဝဲဆံးဘ့ၣ်လၢနဘူး တဲ အၢ တဲ မ့ၢ်ကန့ၣ်ဟးအီၣ်မ့ၤပီၤသၣ်ယၤဒံး ပဟံၣ်ပဃီ ယအိၣ်ဘူးလၢၤဘၣ် ယက့ၤလီၤ တဲ အဝဲကဲလီၤဆါဖးဂၤဘ့ၣ်န့ၣ် ထဲးကွံာ်ဃိဝဲမုၢ်နီၢ်ဝံၤဘျီ တက့ၤဖးဘိဘိဖီဒီးအံသၣ်န့ၣ် ကးဝဲဘီ ဘီတၢ်ထံသံးဘျီ အ့ၣ်မၤန့ၢ်အဖိဂၤန့ၣ် အ့ၣ်မၤပာ်န့ၢ်အဖိဂၤကွၢ် အၢ အတၢ်ဘျဲးအီၤဒုးဘၣ် တၢ်သံလီၤကးထိးဒုး ဃိဝံၤကးလီၤန့ၢ်ကးအဖိန့ၣ် အ့ၣ်မၤကးဝဲ အ့ၣ်မၤဝံၤဘျီတဲလၢအဖိ ဖိခွါဧၢ တဲ နပၢ်ဟးအီၣ်မ့ၤပီၤသၣ်ယၤ ယက့ၤလီၤ တဲ ယအိၣ်ဖံးဘူးလၢၤဘၣ် တဲ ပာ်လီၤန့ၢ်ဒၣ်အဖိမ့ၤသံးတဘိ အန့ၣ်ဘျီက့ၤဝဲက့ၤန့ၣ် ဆဲးလၢနူထံ က့ၤဟီလ့ၤနွံတီၤန့ၣ် က့ၤတုၤဝဲလၢအမိၢ်ပၢ်အိၣ်ဘျီ ကလုာ်န့ၢ်ခီပၢ်ဒုးအဲၣ်ကဒီးဒီးကီၤလၤဝါ အဝဲ အိၣ်ဝဲလၢ အီၣ်မူးအီၣ်ပှဲၤဝံၤက့ၤ ထံၣ်လၢမါဘၣ် ဖိခွါမိၢ်မးတဲ အၢ တဲနဟးအီၣ်မ့ၤပီၤသၣ်လၢပှၤဟံၣ်ပှၤဃီ သးအိၣ်ဖံးဘူးလၢၤဘၣ် အက့ၤလံတဲ အၢ နမိၢ်က့ၤဒုးဘၣ်လူၤဝဲယၤတဲ အိၣ်သ့ဝဲလဲၣ် ဘၣ်က့ၤလီၤ ဘၣ်လူၤလီၤတဲ ဖိခွါတဲ ကၠီဒီးအချံၣ်ဆိ ပုၢ်ဟီၣ်ဒီးအဖိတဂၤ န့ၣ်ဘျီ ဒီးအဆွံဒုး အဆွံဒုးအတၢ်မဲာ်နွံဘိန့ၣ် အတၢ်ပီၢ်ခံ ပီၢ်ပီၢ်ခံလဲၤလဲၤလဲၤဝဲ ကွၢ်လီၤကးထံဘိနၤတဆံးထံကဘၣ် တဲဖိခွါတဲ ပခီလီၤထံပလဲၤ အိၣ်ခူၣ်လၢဝါပၢ်တဲ လဲၤအိၣ်ဘှံးဖဲန့ၣ် အမဲာ်ကျ့လီၤဂီၤညီလၢစ့တၢၢ်ဖျၢၣ်လိာ် ပကျးလီၤလံၤဝဲ အဟံးထီၣ်ကွၢ်ဝဲ ထံကျိခီဘူၣ်ဘၣ်ခီဒုးနအူအီၣ်သံလီၤ အဝဲဘီန့ၣ်စ့ဒ့ဒ့ဆးလီၤတၢ်စ့ဒ့ ဒ့ဒ့လၢပ့ပရာ်လၢကဲဟးဖီ အါ ဖိခွါတဲခီဘူၣ်ဘၣ်ထံကျိန့ၣ် အဝဲအိၣ်ဝဲချၢခီၣ်ထံးန့ၣ် အိၣ်ဒီးထိၣ်ကိးဒီမီၢ်ဖးခံဘ့ၣ် ဟဲက့ၤယူၤ ယူၤကၠီလီၤ ကးတဲ တၢ်ပိာ်မုၣ်ပှၢ်န့ၣ် မုၢ်ဂီၤလဲၤအီၣ်ဆၣ်ဖျိး လဲၤအီၣ်ဆၣ်လၢမုၢ်နုာ်တဲ ဒီးနဲမးတဲ လဲၤအီၣ်ဆၣ်လၢမုၢ်ထီၣ်တဲ လဲၤအီၣ်ဆၣ်လၢမုၢ်ထီၣ်မုၢ်တၢ် အိၣ်ဒီးပှၤတဒ့တနၤလၢအဂီၢ် ပှၤဂဲၤကၠိဂဲၤကၢ်န့ၣ် တၢ်အီၣ်မးအီၣ်တလၢာ်ဘၣ်တဲ အီၣ်လၢဘျဲဘျဲလီၤတဲ မုၢ်ဆ့ၣ်ထီၣ်တဲ ဒီး နဲခဲမုၢ်ဂီၤနသးလဲၤအီၣ်ကးနဆၣ်ဖျိး ယလဲၤကးလၢလီၢ်လီၢ်တဲ လၢအဖးဘ့ၣ်တဲ အါတဲ ယလဲၤဖဲန့ၣ် ယက့ၤဝီၤလၢနီၢ်ခါရံၣ်အိၣ် နီၢ်ခါရံၣ်န့ၣ် ပၢ်ဒုးအဲၣ်အီၤဒီးကီၤလၤဝါ အမိၢ်မ့ၢ်တဲအီၤဒီး ဟဲက့ၤမးမဟါအံၤ အအီၣ်ကးလၢအမိၢ်တဲသ့ၣ်ညါဘၣ် ပၢ်ဆီၣ်ဝဲဒီးကီၤလၤဝါတဲဒၣ် အဝဲအိၣ်ဝဲသ့ၣ်ခီၣ်ထံးဒိးနၢ်ဒီးဃိဒီး မုၢ်ဟါကွၢ် ဘျီန့ၣ်ဘျီ မုၢ်ဆ့ၣ်ထီၣ်ဒီးဝဲပၢဝဲကးဒီးဖိဂၤန့ၣ် ကွၢ်လၢ ထိၣ်ကိးဘ့ၣ်ဒံးဆ့ဒီလၣ် ထိၣ်ကိးအမိၢ်ဘ့ၣ်ဒီးယီၤဝဲ ယူၤလီၤတိၢ်ဖးဘ့ၣ်ကွၢ် အ့ မိၢ်ဘ့ၣ်လီၤတိၢ် ဝဲတီထီၣ်အမိၢ်ဘ့ၣ်တီ ယူၤဃီန့ၣ် ဘူးကပာ်ထံ မ့ၢ်ကိးလီၤပီၢ်န့ၣ် တၢ်ကဲၤအီၤ မ့ၢ်ကိးတိၤက့ၤတကုာ် တၢ်အိၣ်န့ၣ်ဘျီဝဲတၢ်ဖူလီၤတိၢ် ဖူလီၤတိၢ်လၢထိၣ်ကိးလၢတၢ်ပလူၤဖျါဒီး အဝဲ ကွံာ်လီၤလၢမုၢ်သံးဘိ တဲကစၢ်တဲဝဲတၢ်န့ၣ် အက့ၤဒီးနတဲနီၢ်ပှၤ ပဘၣ်သၢနၤပသၢတဲ နမၤဒ်န့ၣ်န့ၣ် မ့ၢ်လီၤဘၣ်လၢထံပျုၢ်ကျါဒုး နၤဒီးယၤခဲလၢာ်လီၤတဲ ဒီးတဲဘၣ်နၤက့ဘၣ်တဲ တဲ အဖးအံၤတဲ ဆိကမိၣ်ပက့ၤအီၣ်ဒီးနီၢ်ခါရံၣ်မူဒီး ပလဲၤန့ၣ် ပက့ၤဝီၤလၢန့ၣ်တဲ နဟဲကၠိကဘၣ်ဆၣ်တဲ နလဲၤကၠိက ယက့ၤကးသူလီၤတဲ တၢ်ယိခံဘ့ၣ်န့ၣ် အဝဲလဲၤလဲၤလဲၤ တုၤဝဲ လံ ဖျၢၣ်နၤကဝီတၢ် မိၢ်ကူဖးပီၤခံလီၤမီၢ်လီၤ အပၢ်ဂၤကွၢ်ဖိမ့ၢ်ဖိ ဖိ တၢ်ထံၣ်ပမၤက့ၤဒံးလီၤ က့ၤလီၢ်ခံက့ၤတသ့လၢၤ လဲၤလၢညါလဲၤတသ့လၢၤတဲ တဲဒၣ် ပၢ်မုၢ်ကန့ၣ်တဲ လဲၤဃုန့ၢ် ကဖံသၣ်န့ၣ်တဲ ဒီးကယၤသၣ်န့ၣ်တဲ ဟဲက့ၤမးယကိးန့ၢ်နၤသ့ဒံးတဲ အပၢ်တခီလဲၤဃုဝဲဖံဖိသၣ်ဒီးကယၤသၣ်န့ၣ် ဟဲက့ၤမၤန့ၢ်ဟဲက့ၤဝံဝဲ ဟဲဟံးထီၣ်ဝဲ ကယၤသၣ်ဒီးကဖံသၣ်န့ၣ် တၢ်မ့ၢ်တၢ်ယအုၣ်ကလုၢ်တမုာ်လၢၤဘၣ်. ဟဲအုၣ်အီၤတဲ ဖံတကီတယၤတကီ တနၤယအုၣ်တ့လၢၤဘၣ်. ဟဲမိၢ်အလီၢ်လၢအံၤပၢ်ဧၢ, ဟဲမိၢ်မိၢ်ဧၢ ပၢ်အီၣ်သးညီနၤဒိကျၢၤ အဆံၣ်ဖးဒုးကအံးကအီၣ်ထီၣ်ဆဲးလီၤဖုအသး, ဝဲဖးထီၣ်ဆံၣ်ဒုးမဲာ်ဆံၣ်ဒုးတဖီထီၣ်န့ၣ် ထီၣ်ဘးလ့ခိၣ်ဖျါ အပၢ်ဂၤဒီးကဟိသးတဲ ဖိခွါဆံၣ်ဖးမဲာ်တဲဘိ, တဲပၢ်တဲနၤ တၢ်ဟိသးန့ၣ်ကိးတဂ့ၤ တဲ နကိးန့ၣ်ဆံၣ်ဖးမဲာ်တဲန့ၣ် ကွၢ်က့ၤတဂ့ၤလၢၤဘၣ်တဲ ဒီးဖိခွါပတသ့ၣ်ညါတဲ, အအံၤဆူညါန့ၣ် လ့ထီလ့ရးဒံးအီၤတဲ ကိးတဂ့ၤအီၤတဲ, တဲ လဲၤကးတုၤတလ့ဂၤ, ဒီးဖိခွါမၤကးကလီၤအံၤတဲ, ဒီးဖှံထီၣ်ကးနုာ် ဖံသၣ်ဒီးကယၤသၣ်န့ၣ်တဲ အပၢ်ဂၤဟံးထီၣ်ကးဝဲ, အဝဲအိၣ်လၢအပၢ်ချၢဃံန့ၣ် ကိးကး ဖံတကီတယၤတကီ ဟဲလၢမိၢ်မိၢ်ဧၢ, ပၢ်အီၣ်သးညီနၤဒိကျၢၤ, အဆံၣ်ဒုးဆဲးလီၤဖုကးသး, အဝဲဖးထီၣ်ကးဆူမဲာ်ဖိပၢ်ခံဂၤန့ၣ် တဖီကး ထီၣ်ဘးကးဖျါပၢ်ဂၤကိးကးလံဟိသးတဲ, တဲနၤပၢ်တဲ တဲနၤတၢ်ဟိသးန့ၣ်ကိးတဂ့ၤတဲ နကိးန့ၢ်ဆံၣ်ဖးမဲာ် သီၣ်တဲာ်ကးဘိကွၢ်လၢဂ့ၤ ကွၢ်ဂ့ၤလၢၤဘၣ် ဒီးဖိခွါပတသ့ၣ်ညါဂၤတဲ, ဒီး ကံမ့ၢ်တၢ်သၣ်လၢညါဒီးဆံးဝဲလၢညါဒီး နကသ့ၣ်ညါ နမ့ၢ်သ့ၣ်ညါနကိးဒံးတံၢ်တံၢ် ယပီၢ်လၢနခံဘၣ်ပၢ်ဧၢတဲဒၣ်, အတဲ မ့ၢ်ထီၣ်ကးတလ့န့ၣ် ယမ့ၢ်တဲယခါ ယတတဲအီၤလၢတၢ်ဘၣ်တဲ ဖိခွါတဲ, အဝဲလဲၤ ကလဲၤတၢ်နွံလ့န့ၣ် တဲအါလ့တဲကဲဘၣ် ယအုၣ်တလီၤဘၣ် လဲၤတုၤကးတလ့န့ၣ် နကဝီၤကးထံၣ်န့ၣ် ခံသူမီၢ်လီၤထိၣ်ခ့ထိၣ်ကိးယူၤလၢအခိၣ်ဒီန့ၣ်, အပၢ်ဂၤတဲ ဖိခွါမၤကးကလီၤအံၤတဲ, ဒီးမၤကးဒံးလီၢ်လီၢ်န့ၣ်တဲ, တၢ်ဟိသးန့ၣ်ကိးလၢဂ့ၤအီၤတဲ, တဲအၢ ယမ့ၢ်တဲယခါခရါလဲၣ်တဲ, ယတတဲအီၤလၢတၢ်ဘၣ်တဲ, အပၢ်ဖးယီၢ်ကးကယၤသၣ်ဒီးဖံသၣ်ဝဲအိၣ်ကးလၢအပၢ်ချၢဃံန့ၣ်, ကိးကးဖံတကီတယၤတကီ ဟဲမိၢ်မိၢ်ဧၢ ပၢ်အီၣ်သးညီနၤဒိကျၢၤ, အဆံၣ်ဒုးတဖီကး အပၢ်ဂၤတၢ်ပၢ်က့ၤအဖိတဲန့ၢ်တၢ် အဝဲကိးကးဟိသး, တဲသလ့လီၤ ယအုၣ်ကဲဘၣ် ယအုၣ်သ့ဘၣ် လဲၤ လဲၤန့ၣ်ဘျီ, အဆံၣ်ဒုးဒီးတၢ်သံကၠိဝဲ, တၢ်သံကၠိဝဲဖိခွါတဂၤတဲ တဲနၤကိးဒ်န့ၣ် ဆံၣ်ဒုးသံကၠိ, ဒီးမၤဘၣ်တဲဖိခွါဃုန့ၢ်က့ၤလၢသီသီယၤအိၣ်ဝဲယၤတဲ, ဝဲလဲၤ လဲၤတုၤလၢမါထံဆၣ်ပူၤကွၢ်, တၢ်ကိၢ်ဝဲဂီၤရ့လၢန့ၣ် နီၣ်အိၣ်မံၤအိၣ်ဘၣ်, တဲလိာ်သးဖိပၢ်ချါဧၢ အိၣ်ကဲဘၣ်တဲ ထီၣ်အိၣ်လၢနမိၢ်ထံမိၢ်ဘိဆၢခိၣ်တဲဝဲ, တၢ်န့ၣ်ချၢၣ်ဒုးဒုးဆးလီၤဝဲ နကွၢ်ချၢၣ်ထူကဲအီၤထံန့ၣ် ခုၣ်ဝဲတလီၢ်ဃုာ်န့ၣ်, ဝဲဒါလီၤလီၤ, နအိၣ်ဖိပၢ်က့ၤဘၣ်, ကွၢ် မုၢ်ထူၣ် မိၢ်အပျဲၢ်ဟဲလီၤလံ, ပၢ်ဂ့ၤတလီၤ, ကးဖိခွါတဲ, ပှၤလိၣ်ကျီဒီးနမိၢ်ဂၤ ကျီဘၣ်တဲ, အ အဝဲ ကဲနၤအိၣ် မုၢ်ဃ့လီၤကးဘျီဝဲ အမိၢ်ကဟဲလီၤလံ, တဲပၢ်မိၢ်တၢ်ဂၤန့ၣ် တဲကွၢ်န့ၣ်, အဝဲအမိၢ်အီလုၢ်ထံဝံၤဒီး သးပျၢ်မဲာ် ပျၢ်မဲာ်ဝံၤသးဟၢထီၣ်စုညါသး သးအီထံ, အဝဲဟးန့ၣ် အပၢ်မုၢ်သံးဘိပိလီၤဝဲ အမိၢ်ထံမုၢ်ကျိၤပူၤမး အတၢ်လီၤရဲၣ်ရဲၣ် တၢ်လီၤဖျီၣ်ညီအမိၢ်စုနၢမဲာ်လီၤ, ခီဒီး ဟၢက့ၤထံကွၢ်တၢ်လဲၤကပီၤကွၢ်အ့ၣ် မုၢ်သံးဖျီၣ်အစု န့ၣ်ဘျီတဲလၢပျဲ ပျဲက့ၤထီၣ်ပာ်စၢၤတဲ, က့ၤမၤအီၣ်မၤအီတဲ, ယလဲၤထီၣ်မၤဒံးတၢ်ဖီလၢထံမိၢ်ဘိခီၣ်ထံးတဲဝဲ, အဝဲလဲၤထံၣ်လီၤဝဲသးဒီးအဖိဒီးအဝၤန့ၣ်, အိၣ်ဝဲတဲကီၢ်ကးဝဲဒၣ်ဖဲန့ၣ်န့ၣ် ဆိကမိၣ် ပၢ်ဂၤအံၤ ပကလိာ်ကလၢ်ဘၣ်, မ့မ့ၢ်ပကလိာ်ကလၢ်ဒီး ဟဲဝဲတတုၤဘၣ်, တၢ်နိးဒီးထံကျိဒီးလ့အတီၤပှဲၤန့ၣ်ဟဲတုၤ, မ့ၢ်ပကလိာ်ကလၢ်ဘၣ်. အဝဲတဲအိၣ်ခိးဖံအီၤ တဲခဲမၤ တုၤလၢတၢ်ခံး ခါန့ၣ်နက့ၤဟီၣ်ဆိက့ၤဘူၣ်ဘၣ်တဲ, ခိးတုၤလၢတၢ်ခံးဘျီမၢယပျဲနၤကိၣ်လံ ဟဲလီၤက့ၤထီၣ်ပိာ်အခံတဲဝဲ, အဝဲန့ၣ်ဘျီက့ၤတုၤမၤအီၣ်မၤအီန့ၢ်အဖိဒီးအဝၤတၢ်န့ၣ်, ပာ်ခူသူၣ်ဝဲမၤအီၣ်ဝံၤ, အိၣ်တၢ်ခံးထီၣ်ဘျီဝဲ, ပျဲနၤကိၣ်လံဧၢတဲ လဲၤကွၢ်က့ၤနကစၢ်န့ၣ် အိၣ်ဖျိးတဲ, တၢ်အိၣ်လၢထံဆၣ်ပူၤန့ၣ်တဲ, ပျဲနၤကိၣ်လံဆဲးတရူးအီၣ်သးကပီၤလဲၤလီၤ, လဲၤဝဲကပီၤ ကပီၤဝဲ လဲၤတုၤထံဆၣ်ပူၤ ဟၢကစၢ်, အတၢ်ကိးဆၢလၢထံဆၢခိၣ်ဝဲလဲၤထီၣ်, န့ၣ်ဘျီဝဲထိးအီၣ်က့ၤအချီ, စိာ်အီၣ်က့ၤဝဲဒီးချံ, ပူၤအီၣ်က့ၤဒီးအဖိဂၤ, က့ၤက့ၤဝဲတုၤ တၢ်ဒုးလံၤကတီၢ်, ပျဲနၤကိၣ်လံဧၢ တဲနဘၣ်ပီၤလဲၤတထံၣ်တၢ်ဧါတဲ, အဝဲဟးညါလၢတၢ်မျါဖျၢၣ် ကိးလီၤထံၣ်န့ၣ်, ကပီၤညါကွၢ်မုၢ်ဆါခါန့ၣ်, အဝဲက့ၤထီၣ် အမံၤပှၢ်ဂၤထံၣ်လီၤအမဲာ်လဲၤဂီၤ, ယအီၣ်ယဖိ ယတ့ဖိချီလံဒီးနဟးက့ၤကး အဝဲလူၢ်လီၤဃီဘိ ထီဝဲအနးလၢ ထးသံန့ၣ်, ပှၤဆိန့ၣ်ပှၤ ထီၣ်န့ၣ်ပှၤသံ, အဝဲထီၣ်ဘးဘျီ မံၤပှၢ်ဆီလီၤန့ၢ်ကးခးသံခိၣ်, အဝဲပၢအီၣ်ဒီးအဖိဂၤအံၤ, ယကဲပိာ်ခွါဒုးဃီမူဘိ ယတထီၣ်ဘၣ်, ထီၣ်လၢဃီသံဘိ အဝဲထီၣ်ကြီကြီဆ့ၣ်နီၤလၢခးသံခိၣ်န့ၣ် မံၤပှၢ်ဂၤန့ၣ်ကွၢ်ဝဲမုာ်လၢၤဘၣ်န့ၣ်, မဲာ်လဲၤဂီၤဂီၤန့ၣ်, အဝဲတဲန့ၢ်ဝံၤဘျီ တဲန့ၢ်လၢအဝၤ, ပာ်န့ၢ်ဝဲတၢ်အီၣ်တၢ်အီ ဝဲအီၣ်ခူသူၣ်ဝဲလၢတၢ်နၢၣ်ပူၤ ယတ့ဖိချီလံဒီး တဲနဟဲလူၤတုၤအအံၤနီၤ တဲ, နၤအံၤ နလူၤက့ၤနမါ နဘၣ်ဆဲးကြၢးဘီဒီးကီၤလၤဝါန့ၣ်, အဝဲခီလီၤသ့ၣ်တၢၢ်လၢဝ့ၢ်ဃၢၤန့ၣ်, ယလိၣ်ဆဲးမၢမၤကီၤလၤဝါဆဲးလၢညါတဲ ခူၣ်လီၤသ့ၣ်တၢၢ်န့ၣ်, ကီၤလၤဝါဆးတထံၣ်န့ၣ် လီၤတီၢ်သံဘၣ်ပနၢ်ဖးဒုး တၢ်ကဆးကန့ၣ်ပှၤလီၤတီၢ်သံဘၣ်ပှၤမိၢ်ဒီးဂၤ, ကီၤလၤဝါဆဲးဝံၤလံ တဲဆဲးက့ၤနၤ အဝဲဟးထီၣ်ဘီဝဲဆဲးတၢ်ပာ်မံၤပှၢ်ဝဲခိၣ်သွါ, ဘၣ်တၢ်နီတမံၤဘၣ်, ဆးကဝဲပှၤ တၢ်ကပာ်ကသွါ, ဘၣ်တၢ်နီတမံၤဘၣ် အဝဲမံၤပှၢ်ခီဒီး သးမုာ်ဒံးဘၣ်, နၤနဘၣ်တူၢ်တကီချံဒီး ကီၤလၤဝါန့ၣ် ဖှံထီၣ်လၢမူခိၣ်န့ၣ်ဟဲ, အမ့ၢ်လီၤတဲာ်နတူၢ်ကွၢ်, အလီၤ လၢကိးဖျၢၣ်ဧါတဲ, မ့ၢ်ကန့ၣ်မ့ၢ်နမၤကီၤလၤဝါ ဖှံထီၣ်လၢညါန့ၣ်, ကီၤလၤဝါ ဖှံထီၣ်လၢမူခိၣ်ဟဲလီၤပြဲးပြဲး ကီၤလၤဝါ တၢ်အုးလီၤတဲာ်တဖျၢၣ် တၢ်အုးလီၤတဲာ်တဖျၢၣ် ဝံၤလၢတဲ ဖှံထီၣ်က ဒၣ်ကထံၣ်န့ၣ် လီၤတဲာ်ချုးနီတဖျၢၣ်ဘၣ်, မံၤပှၢ်ခီသးတမုာ်ဒံးဘၣ်နီၤ, မ့ၢ်ကီၤလၤဝါဟဲဒုးကုၢ်န့ၣ်, ဒုးသံအီၤန့ၣ် တဲဝဲ ကွၢ်တမုာ်ဘၣ်တဲ, အဝဲကီၤလၤဝါခီန့ၣ် ဒီးကွၢ်ဒီးအပျဲၢ်ဒီးအဘီၣ်န့ၣ်, အဝဲန့ၣ် အိၣ်ဘၣ် က့ၤအိၣ်လၢတရီၢ်ပူၤ အဖိဂၤန့ၣ် အိၣ်အမိၢ်တရီၢ်ပူၤ, တရီၢ်ပူၤ, ကွၢ်ကီၤလၤဝါဟးထံၣ်န့ၣ် ခးထံၣ်န့ၣ် နပှၢ်ဘိအမ့ၢ် တူၢ်ဒီးမျိာ်ဧါ, ဘျါအ့ခုထံၣ်န့ၣ်ဘၢ တရီၢ်ဖဲစီ, ဘျါအ့ခုပာ်ကွံာ် ကွၢ်တၢ်အီၣ်ဒၣ်တၢ်ဘျုးထးခိၣ်ဃီဃီ, ခီ, သၢဘျီနီၤ တဲသၢဘျီန့ၣ်, တၢ်ဘၣ်နီတမံၤဘၣ် အဝဲအီၤတဲ, နဒုးယၤဝံၤလံဧါ, မ့ၢ်ဝံၤယကဒုးက့ၤနၤနီၤတဲ, တဲဝဲ, အဝဲ သူၣ်ထီၣ်အချံဆိ ဒီးအပျၢ်ဘ့ၣ်ပျၢ်လဲၤတၢ်ဝဲပာ်မဲာ်န့ၢ်ဂၤသံး, န့ၢ်ဂၤသံး, ဟါ မၤလၢတဂ့ၤတဲဝဲ, ပျဲၢ်ဖိဘီဖိသံလၢလီၤ ကီၤလၤဝါခီဒီး, မၤဘၣ်, ကီၤလၤဝါခီဒီး ဆူက့ၤဝဲန့ၣ် ဆူက့ၤလီၢ်ခံ, အဝဲအသးမုာ်ဒံးအမါဂၤဘၣ်, သးမုာ်ဒံးအမါဂၤဘၣ်, အမၢကရီလဲၣ် တၢ်လုၢ်ပျၢၤဖဲန့ၣ် အလီၢ်ကျိၤဒီးနတ့ဖျၢၣ်တံၢ်တံၢ်, မၢကအမါကီၤလၤဝါ ဘျီဆူက့ၤလၢအဝဲတဲ လဲၤကိးရီအီၤန့ၣ် တဲဝဲ, ပမ့ၢ်နုာ်နုာ်တၢ်ရီအီၤန့ၣ်လီၤ အဝဲခီ, တဲခီဒီး, လဲၤကိးဝဲရီအီၤ, ဟဲက့ၤတၢ်, တၢ်က့ၤဟူမီလီၤ အဝဲတဲလၢမၤရီအီၤဟးက့ၤလံ တဲရီအီၤသၢပှၤ, ရီအီၤကသၢပှၤလီၤ, အဝဲ တရံးဃီရီအီၤရီအီၤဒီး, မဲာ်ကျ့ဃီဆူလီၤပီၢ်လၢ အဝဲရီအီၤဒီး, အဝဲကက့ၤကးဝဲလၢ အကၠီဝ့န့ၣ်, တုၤအဝဲ အတ အဘၣ်ဒီးဆီဒံၣ်ဘၣ် အဘိၣ်ဘျီမ့ၢ်လၢဆီဒံၣ်ဘၣ် အက့ၤဒီး အဖိခွါဒီးရီအီၤခိၣ်, အၢ တဲပၢ်က့ၤမ့ၢ်တုၤလၢ လီၢ်ကၠါကျဲလၢန့ၣ်န့ၣ် မၤသံအီၣ်ကယၤရီအီၤဒုး ယအီၣ်ဒ်ချံခံတိၢ်အံၤ တဲဒၣ်, အဒ်ချံခံတိၢ်ယအီၣ်ဝံၤတဲ, ရီအီၤဒုးဒီး အတၢ်ပလံၤဂၤ, အပၢ်ဂၤမၤပှၤနးလံ အဖိဂၤသးကအီၣ်ကးလၢပဒ်ချံ အဝဲန့ၣ်ဘျီဒီး မၢအီၣ်သၢအီၣ်ကဲရီအီၤဒုးန့ၣ်, ကွၢ်ရီအီၤက့ၤ ရီအီၤကွၢ်အီၤက့ၤ, က့ၤအိၣ်က့ၤကးဝဲလၢအကၠါကီ အဖဲးဘဲကျိးကီၢ်ခါန့ၣ်, န့ၣ်ဘျီဒီး အိၣ်မုာ်ဆိးပၢၤက့ၤဝဲ, ကတၢၢ်ဝဲ, တၢ်လၢပျၢၤထီဘၣ်, တဲဘၣ်